ကဲ, ပယီၤလဲၤဖးထနါဟဲက့ၤလံ, လၢကဝီၤဖိတၢပူၤ, လၢကဝီၤဖိတၢပူၤန့ၣ်, ဘၣ်တူၢ်လိာ်နံၣ်ကတၢၢ်တၢ်အိၣ်ဖှိၣ်ကဝီၤ 16 တၢ်အိၣ်ဖှိၣ်မ့ၢ်ဧါ, သုလဲၤဖးထနါပှဲၤဂၤလၢဖဲတၢ်အိၣ်ဖှိၣ်ပူၤ အိၣ်ပှဲၤဂၤ ဒီးမ့ၢ်ကဝဲလဲၤဒီးစဲးကဲကဒူၣ်န့ၣ် ဟးက့ၤယၤန့ၣ်, နၤ, သရၣ်ဒိၣ်, ခိၣ်ဖျီၣ်, မုၢ်မး, မုၢ်ဂၤလုၢ်သ့ၣ်, မုၢ်ဂၤဒါ, ဘျုးဂၤန့ၣ်, ဟါ, အဲၣ်ဝါထူအပုၢ်, အဲၣ်ဝါထူအပုၢ်န့ၣ်အိၣ်တဂၤ, တၢ်ပိာ်မုၣ်န့ၣ်မး, တၢ်ပိာ်မုၣ်ဒၣ်န့ၣ်မး အီ, နီၢ်နီၢ်န့ၣ်, တမ့ၢ်လၢယကိးမံၤတဘၣ်တဘျီဘၣ်ရဲ, မ့ၢ်မုၢ်ဂၤဒါသ့ၣ်, မ့ၢ်ဝဲဒၣ်လၢပအိၣ်န့ၣ် အိၣ်သရၣ်ဒိၣ်ယၤ, အဝဲသးပှၢ်လၢထူဧါ, သးပှၢ်လၢထူ, ပှၤလၢထံလၢကျဲဘၣ်န့ၣ်မး အဟးက့ၤဆိ, အမၤသ့ဟးက့ၤပိာ်ခွါတသု ပှဲၤန့ၣ်လၢမၤသ့ၣ်ညါ, တၢ်ဆါလီၤတနၤတဝံၤဒီးခါန့ၣ်, အတၢ်လၢ TikTok န့ၣ် အဝဲပှၤအီမီၤသ့ၣ်မနုၤန့ၣ် တီၢ်ထီၣ်န့ၣ် ဒိဝဲဒၣ် လၢ ไลฟ์สด အီၤတန့ၢ်ဘၣ်, န့ၣ်နဒိ ไลฟ์สด ဝံၤ ဖုယီၢ်လဲၤမၤဖးထနါဟးက့ၤနၤ, ဒီးလီၤဘှံးလီၤတီၤဆ့ၣ်နီၤဖၢမီၤဃဲ, နတဲ, နလဲၤလၢန့ၣ်နၤ ဝဲစဲးဖိလဲၤကူ, ပှၤတဆဲးယီၢ်နၤယၤ, သရၣ်ဒိၣ်ဆဲးယီၢ်နၤ နဝၢ်လီၤလၢဃးဃီကိာ်ပူၤ, နခီၣ်ဃီမ့ၢ်ဧါ, ခီၣ်ဃီ အဝဲသရၣ်မတၤလဲၣ် အဝဲ, အခီၣ်ဃီဝဲမး, မုၢ်ဂၤဒါအဝၤမး, အခိၣ်သးခံဘိဘိဘိယါယၤမး, ခိၣ်သးခံဘိမုၢ်ဂၤဒါဒီးမး, အဆဲးလိယၤမုၢ်မုၢ်, အသရၣ်ဒိၣ်ဘၣ်, တံၤက့လ့, ဝဲဒီပုၢ်ဝဲၢ်ဒီးသရၣ်ဒိၣ်လီၤ, တံၤက့လ့ တံၤက့လ့, အမါခိၣ်သးခံဘၣ်လဲၣ်, အဝၤဘၣ်, လၢအဒိတွဲတၢ်ဂီၤဒီးနၤဖဲအီၣ်မ့ၤလီၤဖဲ ကလံၤလါတဘျီမ့ၢ်ဧါ, အမါလီၤတၢ်န့ၣ်, ဒီးအဖိမုၣ်ဧါ ဒဲမုၣ်ဧါ, တဲဝဲ တဲန့ၣ်ယၤလၢလဲၤအီၣ်ခီနီဒီးယၤမး, တဲန့ၣ်ယၤ, ယသ့ၣ်ညါလၢကီးလၢ, နီၢ်ဒါနီၢ်ဒါ, မုၢ်ဂၤဒါ, ပကိး, ဖျိလံာ်စီဆှံကၠိညါဒၣ်န့ၣ် ပှၤအံၤတၢ်အံၤ တလၢၤတဘၣ်န့ၣ် အိၣ်တ့ၢ်တကဲးကဲးန့ၣ်, ကလီၤကတၢ်ကီ, ယဖိမုၣ်ဂဲၤဒီးနၤ, ဖိမုၣ်နီၢ်န့ၣ် ဟဲဂဲၤဒီးအီၤဒံး, မၤတ့ၢ်ဘၣ် လီၤဘှံးဆၢ, ဒီးကါ, ကိးထးဒီးကိးဝ့ၢ်, လၢန့ၣ်တဂၤဆ့ၣ်နီၤနံၤကဲ, ဝဲမၤမတၤမံၤလဲၣ်မး တဲလၢဝဲကဲ ပူၤနီၤပှၤလိခိၣ်ဧါ ဝဲၢ်ဒီးပှၤလိန့ၣ် ဝံၤဝံၤဝဲၢ်ပဖးဝဲ, ပှၤကစၢၢ်ချၢမ့ၢ်တဲနကနၣ်မး, ဒီးယၤနၤလၢညါပှၤကစၢၢ်ချၢယဲၢ်, နတဲတလီၤဂာ်ပှၤကစၢၢ်ချၢလၢဘျီန့ၣ်, ဝ့ၢ်, ဟဲကၠီန့ၣ်ယၤတဖျၢၣ်က့ၤ, ယဟံၣ်ခိၣ်ဒုးသီၣ်ညါကျိၤကျါကျါသ့တနံၤကျၢၤလံ, မ့ၢ်အမံတသ့န့ၢ်မနုၤတန့ၢ်, တၢ်တဖျၢၣ်န့ၣ်လဲၤဟဲန့ၣ်ယၤဒံး, ဟဲကၠီလၢအပိ ဟဲကၠီတၢ်ဖျၢၣ်န့ၣ်, ဟဲကၠီတၢ်ဖျၢၣ်န့ၣ် ပိ ဟဲကၠီတၢ်ဖျၢၣ်န့ၣ်, တၢ်ဖျၢၣ်န့ၣ် ဟဲကၠီလံ ယထံၣ်လၢသရၣ်အဖိတီၢ်ထီၣ် သရၣ်အဖိကိးန့ၣ် ကံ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 , သရၣ်အဖိနၤန့ၣ်, ဟဲကွံာ်တဂ့ၤသၢ, သရၣ်အဖိနၤန့ၣ် ဟဲကၠီန့ၣ်ဘၣ်, သရၣ်အဖိဒိ, ကၠီလၢအံၤ ယကအီၣ်တၢ်ဖျၢၣ်အံၤ, အီၣ်ယၤဘၣ်က့ၤ, ကပုာ်လိမး, အလီၤကပၢၤနၤအံၤ တၢ်တဖျၢၣ်အံၤ အီၣ်တဝံၣ်ဘၣ် အလီၤကပၢၤလံ, ကပုာ်ကျ့, ယနဘ့ၣ်ကဲန့ၣ်လီၤ, ဘၣ်ဃးဘၣ်အိၣ်ထူခံလဲၣ်, ချံဖဲလဲၣ်, ဘၣ်လဲၤဒိနဂီၢ်, ကလီၤတဲာ် ကံၣ်နီၤဝဲတဘၣ်တၢ်တရံး, ချၢဘၣ် ခဲကဘၣ်ဟးထီၣ်သၢနၤ, နီၢ်ကါသ့နံၤကျါ မဲခိ အအံၤယတမၤလၢၤဘၣ် အလီၤကပၢၤဒီး အီတဝံၣ်ဘၣ် ယကတဲနၤ စးဟူလဲၤမၤသ့ၣ်လူထံဝါဒိၣ်န့ၣ် ဖဲလဲၣ် လၢထံဝါဒိၣ်န့ၣ် စးဟူလဲၤမၤသ့ၣ် ဘၣ်လီၤယိၤဒံးဧါ လူညါန့ၣ် လူညါလဲၤမၤသ့ၣ်ထံဧါ လၢကီၢ်ပယီၤန့ၣ် လၢထံဝါဒိၣ်န့ၣ် တဲနၤ အလဲၤမၤ မဆါ ယတဲနၤ ယိၤဒၣ်လဲၤစးဝါယၤ ဒီးမိၢ်ထံအပုၢ်မ့ၢ်ကီၢ်လါန့ၣ် ဘၣ်လၢပကယူၤထံဒီး ယူၤထံဒီးဖဲက့ၤထီၣ်အိၣ်ဘှံး ယိၤလဲၤက ယလဲၤကဒီး ပကနၣ်တသ့ဝဲယိၤကျိာ် တၢ်န့ၣ်လၢကျိာ်ကျါန့ၣ် ဘၣ်လဲၤကျဲဖဲလဲၣ်ယၤဒီး အဝဲတဲယၤ တၢ်လဲၣ် ပကနၣ်သ့ကီလီကလီ မဆါ ပကနၣ်သ့ကီလီကလီ မဆါ ထံဂၤလီၤ ကီလီကလီ မဆါမဖးလီၤ မဆါ ကတဲန့ၢ်ယၤဒၣ် တၢ်လၢယိၤတဲန့ၣ်ဒီး ကီလီကလီန့ၣ် ကဆံၣ်မး တဲန့ၣ် မဆါဒီး ကဆံၣ်ယၤဒီး မဆံၣ်ဘူးလေ မဆါ မဆါ တဆံၣ်ဘၣ် တကမၤဝဲ တၢ်ဆံၣ်မ့ၢ်န့ၣ် ကီလီကလီ မဆါန့ၣ် တၢ်ဆံၣ်မ့ၢ် တၢ်လၢပိာ်ကျိာ်န့ၣ် မဆါဒံးဧါ မဆါ ဆါအ့ၣ် မဆါကီ တၢ်န့ၣ် တဆံၣ်ဘၣ်နၤ ပလီၤလံအသးက့ၤတဲနံၤလၢထံဝါဒိၣ်န့ၣ် ပှၤနံၤဆၢ အကလီၤဆံၣ်ဖဲန့ၣ် ခံပူၤကိးအူထီၣ် က့ၤတဲနံၤထံဝါဒိၣ်န့ၣ် ပှၤနံၤဆၢ အိၣ်ဒံးဘျီဒံး ပလဲၤယူၤညၣ် အဖဲန့ၣ်န့ၣ် တလၢသုးရၤန့ၣ် သ့ၣ်ညါယၤ ပကတဲဒၣ် တလၢသုးဖဲ ကပၤတွ့န့ၣ် ပလဲၤတူၢ်ဖဲ လဲၤတူၢ်ဖဲ ဘူးဒီးထံဝါဒိၣ် ဘူးဒီးထံဝါဒိၣ်ဒံးဧါ လဲၤယူၤညၣ်ပခံဂၤန့ၣ် ကွၢ်ဂ့ၤနၤ ဘ့ၣ်ဆ့ဒၢပြး ကွၢ်ဂ့ၤမး ကပၢ်သၣ်ဖံလီၤခိၣ်မီၤခံဂၤလီၤ ဒီးသုတဖျီၣ် ဒီးကဖျီၣ်ခံဘၣ်လဲၣ် ကူနီတဂၤဘၣ် ထံအချံဘၣ်ခိၣ်သးဃံလဲၣ်န့ၣ် ဃိးကံလိၤန့ၣ်နၤ ဘၣ်လီၤသုတကူဖျီၣ်ခံ ကူဖျီၣ်ခံဘၣ် ယူၤညၣ်ဒီး အိၣ်လၢလၢခိၣ်ယဲလၢဖးဒိၣ်ခိၣ်န့ၣ် မတၤတဂၤလဲၣ် တလၢ သုတလၢ အဝဲလၢဖးဒိၣ်ခိၣ်န့ၣ် ယကွၢ်လီၤဝဲ ယပလူၤဝဲဘ့ၣ်ဆ့ဒၢပကုာ်လဲၤကိးလၢပတနီၢ်ကွၢ် အဝဲကွၢ်ဒီးသုလဲၣ် ဝံၤတၢ် တၢ်ကမၣ်ထီၣ် တၢ်ကမၣ်ထီၣ်ကီးထံၣ်ဒီး ကးကး နကးကးကးဝဲ ကးကးကးကီးထံၣ်ဒီး ယူၤ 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 ချံန့ၣ်လဲၤအိၣ်ပထံၣ်လၢ အဝဲ ကပျၢၤဝဲန့ၣ်မး ကပျၢၤမ့ၢ်အကွံဝဲန့ၣ် အဟိကီးရီကီးရီ ခးတချုးဒီး အလၢခဲက့ၤဝဲန့ၣ်လၢအပူၤဒီး အပူၤအိၣ်ကန့ၣ်ကီးက့ၤကဒါ တရံးကဒံကဒါဟးဃုအဃုတဘၣ်ဘၣ် ယလဲၤကွၢ်လၢတၢ်ပူၤ အီ ဝဲလါ တၢ်တကိးလၢလါ ယမါ အဝဲမူကံပုၢ်န့ၣ် လ့လ့လ့ တခး လဲၤခိးအိၣ်ခိးနၤလူၢ်န့ၣ် တဲန့ၣ် ဘၣ်ခးဒ်လဲၣ် ခးခိၣ်သၣ်ဃံလီၤနီၤ ခးအကိာ်ဘိ ခးကိာ်ဘိ တနီၤနီၤ မ့ၢ်ခးဒီးတၢ်ခးန့ၣ်ဒုးန့ၢ်ဘၣ်ဒီး ကစၢ်တ့လီၤ အိၣ်ခိးကွၢ်လၢန့ၣ် ကပျၢ်ဒီးထးခးယီၤ တနီၤယီၤမတၤခဲလၢာ် တဲဝဲ တၢ်ဝဲဒၣ်ထံတဒီၣ်လၢအဝဲအိၣ်ဒၣ်ခိၣ်ဘျၢၣ်အီၤဒီး ကိာ်ဘိခီၣ်ထံးန့ၣ်တပျၢ်လီၤ ဆၢအီၤဒီး ဒီးစံၣ်လီၤလၢ စံၣ်လီၤဘျီ ကဝီလီၤဝီလီၤဝီလီၤ ဝဲဖျီယွၤန့ၣ် ကီၤလၤဖီၣ် ကီၤလၤဖီၣ်ဘျီ ကီၤလၤဖီၣ်ပျံၤ ဖီၣ်န့ၣ်ပျံၤန့ၣ် မုၢ်တၢ်လံ တနီၤခံဘၢဘျီမုၢ်တၢ်ဒီး တထံၣ်ဃီဒီး တုၤလၢဖီၣ်ချံဘျီတလဲၤဒီး ကွၢ်ဒီးတလဲၤဒီး ကွၢ်ဒီးလံကျိဝဲဒၣ်ဒီး ဟဲအလါအါထီၣ်တဲဒီး ဖျီၣ်ခံဆ့ကၤတပၣ်ဘၣ် ပၣ်နီတဂၤဘၣ် ကချံးခိၣ်သၣ်ခံကမၣ်ကြီမးတၢ်န့ၣ် ပှၤကွံာ်လၢ ခံကၢ်န့ၣ် ပှၤကွံာ်လၢကွံာ် ပှၤကွံာ်တဲန့ၣ် ကီၢ်စ့ၢ်ကီးနီၤတဲန့ၣ် စ့ၢ်ဝဲလၢ တထံၣ်ဃီ ပမၤသးတဘၣ်လၢပကွၢ် လံၤကဒိခံဂၤလီၤဒီးဝဲဒၣ် အိၣ်နၤနၤန့ၣ် အိၣ်မူဒၣ်ဖးန့ၣ် ဆိကမိၣ်လၢပှၤတအိၣ်နီတဂၤဘၣ် ဒီးဆိသးဝဲတဟဲနီတဂၤလၢၤဘၣ် ဒီးသုခံဂၤမး သုတမ့ၢ်ဆှးလီၤသုသးဘၣ် ညီဘၣ် နီၢ်ခံဂၤန့ၣ်ဒုး နီတဂၤဘၣ် ပှၤကွံာ်သ့ ပှၤကွံာ် တနခးချံ အဝဲသ့ၣ်ကိးလၢကွံာ်မး ထိၣ်န့ၣ်ကိးဝဲဒ်လဲၣ် ပှၤက့ မ့ၢ်ခးထိၣ်ဝဲဒုး ပှၤက့ ပှၤကွံာ် ပှၤက့ ဘၣ်မၤနီၣ်ဂၤယဲလီၤ ပှၤတဲတလၢာ်ဟဲဘၣ်ထီၣ်ကဲကဲကဲ အဃိန့ၣ် တဲနၤန့ၣ်ဘျီဒုး ဟဲက့ၤပှၤကါလီၤမတၤဖဲလီၤ ဝဲဟံးအါဝဲ ကအိၣ်လၢ 8 ကံလိၤ 9 ကံလိၤညါ ကစၢ်ဖးဒိၣ်ဘ့ၣ် ညါ ဖးဒိၣ်ဘ့ၣ်ညါဒီး ခိၣ်သးဃံနဲၣ်ညါတဲနၤ ကစၢ် ထံအီၣ်ဝဲပဖီအဒံၣ် အဒံၣ်လဲၤလဲၤ ဖီပအီၣ်တကပၢအီၣ်ကးကး ဘျီညါန့ၣ် အီၣ်ချံးညါဒံး မ့ၢ်အိၣ်ဒံး အဘၣ်အီၣ်တၢ်ကၠီလၢမနုၤချံးဝဲ ကလၢညါဒ်သိးလၢန အညၣ်ပှဲၤကပှၢ်ဒီး သရၣ်တၢ်ဆံးသ့ၣ်မးတလဲၤ, ပီခွံလဲၣ်, ပီခွံ, အဝဲဟဲဃ့ခးယကျိခးညါ, ပီခွံလဲၣ်,